ကဲ ခိးပှၤတၢ လဲၤထီၣ်ဟံၣ် ဒီးဟံၣ်ကသံၣ်စုဝဲတဘျီဝံၤ ကဲ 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 ပှၤလၢန့ၣ်ဘၣ်ခိးပှၤတၢ ခိးပှၤတၢ မိၢ်ဂိၢ် နဘၣ်ဟ့ၣ်လီၤနဒၣ်ဒ် ခိးပှၤခံ I'm ready. ခိးပှၤခံက့ၤမ့ၢ်ကီးဝံၤဘၣ်လံ ခိးပှၤခံ Next year ပှၤလၢပစီဆှံကီးဘၣ်န့ၣ်လီၤ လၢပစီဆှံကီးဘၣ်န့ၣ်လီၤ Let me see. ဘၣ်မူဝဲလီၤ ကဲ လၢစီဆှံ ပှၤလၢစီဆှံ ပှၤလၢစီဆှံ They cheated, bro. They cheated. They look at the Loser. အနီၢ်ကီၢ်ဘၣ်ကဲ $5 လီၤ. No. Oh, thank you. Thank you. Thank you. Okay. $10. No. ယတၢ်နမၤတဆံဘၣ်လီၤ 20 ဘျီ.